မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ၣ်ထီၣ် 4 သီအဃိသတးန့ၣ် ပကမၤလိသကိးလံာ် 1 မိၤၡ့အဆၢဒိၣ် 4 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိ ကစၢ်ယွၤဧၢ, နမ့ၢ်ပကစၢ်ပယွၤပစီၤပၤလီၤ. နကြၢးဒီးတၢ်လၤတၢ်ကပီၤ, နကြၢးဒီးတၢ်ယူးယီၣ်, ဒီးတၢ်စံးထီၣ်ပတြၢၤဒီးတၢ်ဘူၣ်ထီၣ်ဘါထီၣ်နၤအစိၤစိၤအဃၣ်ဃၣ်လီၤ. လၢတၢ်န့ၣ်အဃိသတး လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤဒၣ်လဲာ်န့ၣ် ပဘူၣ်ထီၣ်ဘါထီၣ်နၤ, ပစံးထီၣ်ပတြၢၤနၤ, ပမၤလိနကလုၢ်နကထါ, ကစၢ်ကအိၣ်ဒီးပှၤ, ကစၢ်ကဆိၣ်ဂ့ၤပှၤ, ကစၢ်ကသးကညီၤပှၤ, ကစၢ်ကဟ့ၣ်ပှၤတၢ်ကူၣ်သ့ တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 1 မိၤၡ့အဆၢဒိၣ် 4 ဆၢဖိ 1 ပတုၤလၢ 26, အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဒဲးဘးဘူးလဲမ့ၢ်တၢ်သံ, တၢ်ဒဲးဘးဘူးလဲန့ၣ်မ့ၢ်တၢ်သံလီၤ. ဒဲးဘးကိၢ်လီၤတြဲၤဃၢၤလံ, တၢ်လၢတၢ်ဒဲးဘးန့ၣ် အိၣ်ဒၣ်ဖဲဒၣ် နပဲတြီအဃၢၤလီၤ. တၢ်ဆိၣ်ဂ့ၤဆိၣ်ဝါစ့ၢ်ကီးန့ၣ် အိၣ်ဒၣ်လၢ နပဲတြီအဃၢၤလီၤ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ် ယဒိတကျိာ်ပဲတြီ, ဒီးပှၤလၢအအိးထီၣ်န့ၢ်ပဲတြီန့ၣ် ယကဟဲနုာ်ဒီးအီၤသကိး, အီသကိးတၢ်ဒီးအီၤလီၤ. အဃိသတးဒီး တၢ်ဆိၣ်ဂ့ၤဆိၣ်ဝါ ဒီးတၢ်ဒဲးဘးတၢ်အၢတၢ်သီန့ၣ် အိၣ်ဒၣ်ဖဲပတြဲၤဃၢၤလီၤ. ဒီးဖဲအံၤဒုဒီး အဝဲယၢၤထီၣ်ဝဲဒၣ် တၢ်ဒဲးဘးအိၣ်ဝဲဒၣ်လၢတြဲၤဃၢၤအဂ့ၢ်န့ၣ်လီၤ. မဲာ်လီၤသပှၢ်သးထီၣ်ဝဲ, မၤသံပုၢ်ဝံၤတကွၢ်ထွဲ, အခီပညီန့ၣ် စီၤကၤယံး အဝဲမၤသံ စီၤအ့ၤဘ့းလး ဒီးအဝဲဒၣ် ကစၢ်ယွၤတဘၣ်သူၣ်ဘၣ်သး ကစၢ်ယွၤတဘၣ်သူၣ်ဘၣ်သး အတၢ်မၤဘူၣ်အဃိသတးန့ၣ် အဝဲအသးထီၣ်ဒီးမၤသံအပုၢ်, ဒီးမၤသံအပုၢ်ဝံၤဒီး ကစၢ်ယွၤဟဲ ဒီးသံကွၢ်နပုၢ်အိၣ်ဖဲလဲၣ်, ဒီးအဝဲတဲ ယမ့ၢ်ပှၤကွၢ်ယပုၢ်ယဲဧါ. အဃိသတးန့ၣ်ဒီး မဲာ်လီၤသပှၢ်သးထီၣ်ဝဲ, မၤသံပုၢ်ဝံၤတကွၢ်ထွဲ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 8 လီၤ. အဆၢဖိ 8 အကတၢၢ်ဖိန့ၣ်စံးဝဲဒၣ်, ဒီးစီၤကၤယံးဂဲၤဆၢထၢၣ်ထီဒါအပုၢ်စီၤအ့ၤဘ့းလး, ဒီးမၤသံအီၤလီၤ. အခီပညီန့ၣ် အပုၢ်အီၤန့ၣ်တထီဒါအီၤမနုၤမး, အဝဲဒၣ်န့ၣ်လၢတၢ်သူၣ်ထီၣ်သးထီၣ်တၢ်တမုာ်တလၤဘၣ်အီၤအပူၤန့ၣ်ဒီး အဝဲဒၣ်ဂဲၤဆၢထၢၣ် ဒီးမၤသံအပုၢ်လီၤ. အဝဲပကိးလၢ cold blood murder လီၤ. အခီပညီန့ၣ်န့ၣ် မၤသံဒၣ်လၢသွေးအေးအေးလီၤ. အခီပညီတမ့ၢ်လၢပှၤဂဲၤဆၢထၢၣ်ထီဒါ မၤတရီတပါမနုၤမးဘၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် 1 မိၤၡ့အဆၢဒိၣ် 3 န့ၣ် ပာ်ဖျါဒၣ်လၢ the roots of sin တၢ်ဒဲးဘးအဂံၢ်ထံး, အဝဲန့ၣ်န့ၣ် မိၢ်ဒိၣ်ပၢ်ဒိၣ် အဝဲသ့ၣ်တဖၣ်န့ၣ် လုၢ်သ့ၣ်ခါပသးကစၢ်ယွၤအကလုၢ်ကထါ, အဝဲန့ၣ်မ့ၢ်ဝဲဒၣ် the roots of sin လီၤ. ဒီး 1 မိၤၡ့အဆၢဒိၣ် 4 အံၤန့ၣ်မ့ၢ်ဝဲဒၣ် the fruit of sin အဝဲတၢ်ဒဲးဘးသူၣ်ထီၣ်သးထီၣ်လီၤ. ဒ်တၢ်ဒဲးဘးအိၣ်ထီၣ်န့ၣ်ဒီး အဝဲအံၤန့ၣ် အသူၣ်ထီၣ်အသးထီၣ် အါထီၣ်ဂီၢ်ထီၣ်အံၤန့ၣ်လီၤ. ပှၤကူၣ်ဘၣ်ကူၣ်သ့ဒၣ်စံးဝဲဒၣ်လံာ်စီဆှံဒီတဘ့ၣ်အဆၢဒိၣ် အိၣ်လၢအကထိဘျဲၣ်ဝဲန့ၣ်ညါပှဲၤန့ၣ်န့ၣ် အဆၢဒိၣ်လၢအပူၤဖျဲးဒီး တၢ်ဒဲးဘးန့ၣ်အိၣ်ဒၣ်လွံၢ်ဆၢဒိၣ်လီၤ. အဂၤဖးဟဲခဲလၢာ်ခဲဆ့န့ၣ် အိၣ်ပှဲၤဒီးတၢ်ဒဲးဘး ဒီးတၢ်ဒဲးဘး တၢ်အၢတၢ်သီ တၢ်ခံးတၢ်နၤ တၢ်တမုာ်တလၤသ့ၣ်တဖၣ်လီၤ. အဃိသတးန့ၣ်ဒီး လံာ်စီဆှံအဆၢဒိၣ်လွံၢ်ဆၢဒိၣ်လၢအပူၤဖျဲးဒီးတၢ်ဒဲးဘးန့ၣ်မ့ၢ်ဒၣ် 1 မိၤၡ့အဆၢဒိၣ် 1 ဒီးအဆၢဒိၣ် 20, ဒီးလံာ်လီၣ်ဖျါအဆၢဒိၣ် 21, 22 လီၤ. 1 မိၤၡ့အဆၢဒိၣ် 1, 20 န့ၣ် အဝဲကစၢ်ယွၤတ့လီၤ ကစၢ်ယွၤဆိၣ်ဂ့ၤဆိၣ်ဝါ မ်သုသးထီၣ် မ်သုအါထီၣ်, ကစၢ်ယွၤတ့လီၤပိာ်မုၣ်ပိာ်ခွါ, ဒီးအဝဲမ့ၢ်ဃံလၢယဃံဒီးသူၣ်လၢယသူၣ်လီၤ. ကစၢ်ယွၤဆိၣ်ဂ့ၤဝဲသ့ၣ်, ဒီးလီၣ်ဖျါအဆၢဒိၣ် 21 န့ၣ် မူခိၣ်အသီဟီၣ်ခိၣ်အသီ ဖဲန့ၣ်တၢ်မဲာ်ထံမဲာ်နိ, တၢ်ဘၣ်ဟီၣ်ဘၣ်ယၢၤ တၢ်မဲအ့ၣ်စဃံးတအိၣ်ဘၣ်, အိၣ်ပှဲၤဒီးယွၤအလၤကပီၤ ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ဖဲတၢ်ဒဲးဘးကိၢ်လီၤအလီၢ်န့ၣ်န့ၣ် အလီၢ်အိၣ်ဝဲဒၣ်လၢတၢ်ကပျၢ်ကွံာ်တၢ်ဒဲးဘးအဂီၢ်, တၢ်သးခုကစီၣ်လိၣ်ဝဲလီၤ. အဃိသတးန့ၣ် ဖဲနဖးလံာ်စီဆှံတတီၤဂ့ၤတတီၤဂ့ၤ လၢနထံၣ်တၢ်ဒဲးဘးလုၢ်ဘၢတၢ်ဝဲန့ၣ်န့ၣ် ဒ်ပဝဲပမ့ၢ်ပှၤခရံာ်ဖိလၢအမၤတၢ်သးခုကစီၣ်အသိးန့ၣ်ဒီး ပကဘၣ်မၤပှဲၤက့ၤအီၤဒီး ယွၤအတၢ်အုၣ်က့ၤခီၣ်က့ၤ ယွၤအတၢ်သးခုကစီၣ် လၢတၢ်ဒဲးဘးတၢ်အၢတၢ်သီအံၤန့ၣ်န့ၣ် ကလီၤမၢ်ကွံာ်ဝဲအဂီၢ်အံၤန့ၣ်လီၤ. လံာ်ရိမ့ၤအဆၢဒိၣ် 8 အဆၢဖိ 23 န့ၣ် စံးဝဲဒၣ်, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. အဃိသတးန့ၣ် နမ့ၢ်မၤတၢ်ဒဲးဘးဒီး အဝဲအံၤန့ၣ် တၢ်ဒဲးဘးအဘူးအလဲန့ၣ်မ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢကစၢ်ယ့ၣ်ၡူးခရံာ်အဃိလီၤ. အဃိသတးန့ၣ်ဒီး ဖဲတၢ်ဒဲးဘးဟ့ၣ်ထီၣ် တၢ်သူအသၣ်အခ့အခါဆၢကတီၢ်န့ၣ် ပဝဲဒီးပဘၣ်ဟ့ၣ်ထီၣ် ကစၢ်သးဘိယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤ တၢ်မူအထူအယိာ်, ပဘၣ်ဟ့ၣ်ထီၣ်က့ၤခရံာ်အတၢ်သးခုကစီၣ်အံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံ အဆၢဒိၣ်အါမးလၢအပှဲၤဒီးတၢ်ဒဲးဘးအပူၤန့ၣ်န့ၣ် ပကဘၣ်မၤပှဲၤက့ၤဒီး ပကစၢ်သးဘိယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤအံၤန့ၣ်လီၤ. လံာ်စီဆှံတဆၢဒိၣ်အံၤန့ၣ် ပမ့ၢ်မၤလိဒီး တၢ်ဂ့ၢ်အိၣ်ဝဲဒၣ်လွံၢ်ဘီလီၤ. တၢ်ဂ့ၢ်တၢတဘီန့ၣ်န့ၣ် မၤဘူၣ်ယွၤသးတသ့ၣ်ညါ. တၢ်လၢနလဲၤမၤဘူၣ်ကစၢ်ယွၤန့ၣ် ကဘၣ်ကစၢ်ယွၤအသး တဘၣ်ကစၢ်ယွၤအသး နတသ့ၣ်ညါ. အိၣ်ဒၣ်နဘၣ်မၤဘူၣ်အီၤ အိၣ်ဒီးတၢ်အဲၣ်ကစၢ်ယွၤ တၢ်သန့ၤသး တၢ်ပာ်ဒိၣ်ပာ်ကဲကစၢ်ယွၤ တၢ်ဆီၣ်လီၤနသးလၢကစၢ်ယွၤ ယမၤဘူၣ်လီၤ ကစၢ်ယွၤကဘၣ်တူၢ်လိာ်လီၤ နလဲၤဒ်န့ၣ်တသ့ဘၣ်. အဃိသတးန့ၣ် ပှၤဖၤရံၤၡဲ လဲၤဆူတၢ်လုၢ်ဟံၣ်ညါပူၤဒီး တနွံတနွံန့ၣ် အခီပညီန့ၣ်န့ၣ် ယဒုးတၢ်အီၣ်ပှဲၤသီလဲၣ် ယမၤဂ့ၤမၤဘျုးတၢ်ထဲလဲၣ်ထဲလဲၣ် နလဲၤတဲဒ်န့ၣ် ကစၢ်ယွၤကကတုၤကဒိကနၣ်နတၢ်ထုကဖၣ်တန့ၢ်ဘၣ်. နဘၣ်လဲၤဒ်သိးဒီးပှၤမုၣ်ကမဲတဂၤ ပှၤဃ့သွဲတဂၤအသိးဒီး အဝဲတဲဒၣ်လၢကစၢ်ဧၢ, ယမ့ၢ်ပှၤတၢ်ဒဲးဘးဖိလီၤ. ကစၢ်ယွၤကဘၣ်သူၣ်ဘၣ်သးနၤ တဘၣ်သူၣ်ဘၣ်သးနၤ နတသ့ၣ်ညါ နဘၣ်ဆီၣ်လီၤနသး လၢာ်လၢာ်ဆ့ဆ့ လၢနတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤန့ၣ်လီၤ. အဃိသတးန့ၣ်ဒီး တၢ်မၤလိတၢတမံၤ မၤဘူၣ်ယွၤသးတသ့ၣ်ညါ, ဆီၣ်လီၤနသး ဒီးမၤဂ့ၤအါ, နဘၣ်ဆီၣ်လီၤနသးလီၤ. မ့ၢ်နဆိကမိၣ်လၢမ့ၢ်တဘၣ်ကစၢ်ယွၤအသးဒံးဒီး နဘၣ်မၤဂ့ၤထီၣ်က့ၤနသးလီၤ. အခဲကစၢ်ယွၤတဲအီၤ နတၢ်လုၢ်န့ၣ်န့ၣ် ယတအဲၣ်ဒိးဘၣ်, တဘျီအဝဲအသးဒိၣ်ထီၣ်လီၤ. နတသ့ၣ်ညါဘၣ်, နဘၣ်ဆီၣ်လီၤနသးလီၤ. အဆၢဖိ 1 ဒီး အဆၢဖိ 1 ပလၢဆၢဖိ 4 န့ၣ်စံးဝဲဒၣ် ဒီးစီၤအၤဒၣ်သ့ၣ်ညါမၤနိၣ်အံၤအု ဒီးအဝဲဒၣ်ဆံးစၢ်စီၤကၤယံာ် ဒီးအဝဲဒၣ်စံးဘၣ် ယန့ၢ်ဘၣ်ပှၤကညီလၢယွၤလံ, ဒီးဆံးစၢ်န့ၣ်ကဒီးစီၤအ့ဘ့လးလီၤ. ဒီးစီၤအ့ဘ့လးန့ၣ်မ့ၢ်ပှၤကွၢ်သိ, မ့မ့ၢ်စီၤကၤယံာ်န့ၣ် မၤဟီၣ်ခိၣ်လီၤ. ဒီးတၢ်မၤအသးလၢမုၢ်တနံၤအကတၢၢ်န့ၣ် လၢစီၤကၤယံာ်ဟဲစိာ်တၢ်မၤဘူၣ်ဆူကစၢ်ယွၤလၢဟီၣ်ခိၣ်အတၤသၣ်လီၤ. စီၤအ့ဘ့လးဟဲစိာ်စ့ၢ်ကီးသိဝဲၢ်ကိတဖၣ် ဒီးအသိန့ၣ်လီၤ. ဒီးဘၣ်ယွၤအသးလၢစီၤအ့ဘ့လးအတၢ်မၤဘူၣ်လီၤ. မ့မ့ၢ်စီၤကၤယံာ်အတၢ်မၤဘူၣ်န့ၣ် တဘၣ်အသးဘၣ်, ဒီးစီၤကၤယံာ်အသးထီၣ်ဒိၣ်ဒိၣ်ကလဲာ်, ဒီးအမဲာ်လီၤသပှၢ်လီၤ. အဝဲအံၤန့ၣ်ပတုၤလၢအဆၢဖိ 5 လီၤ. ဖဲအံၤဒ်ဒီးယၢၤထီၣ်ဝဲဒၣ်အဆၢဖိ 4 လီၤ. အဆၢဖိ 1 ပတုၤလၢအဆၢဖိ 5 လီၤ. အဃိသတးန့ၣ် နမၤဘူၣ်ယွၤ လၢတၢ်လၢအအိၣ်ဒီးနၤ, အဝဲန့ၣ် နမၤဘူၣ်တၢတၢဒီးကစၢ်ယွၤကတူၢ်လိာ်ဧါန့ၣ်န့ၣ် နဘၣ်ဟီထီၣ်ကွံာ် တၢ်အၢတၢ်သီ တၢ်ခံးတၢ်နၤ တၢ်ဒဲးဘးအဃံအမူးသ့ၣ်တဖၣ်ခဲလၢာ်ခဲဆ့, ဒီးတၢ်သးဝံၣ်နီၣ်ဂံၢ် 16 န့ၣ်လီၤ. ယမ့ၢ်မၤဆါပှၤဂၤအသးလံဒီး, ယမ့ၢ်ဒုးဟးကမၣ်ပှၤဂၤအကိာ် နတသ့ၣ်ညါဧိၤ, တၢ်သ့ၣ်တဖၣ် နကတိၤကမၣ်ဘၣ်ပှၤ ထဲလဲၣ်ထဲလဲၣ် နတသ့ၣ်ညါ, နဆိကမိၣ်လၢနဟဲစိာ်တၢ်မၤဘူၣ်လီၤ, ကစၢ်ယွၤကကွၢ်လီၤနၤ, ဒီးအဝဲန့ၣ်န့ၣ် နဘၣ်ဆီၣ်လီၤနသးဒီး ကစၢ်ယွၤမ့ၢ်တဲနၤလၢ ယတမၤ, ကစၢ်ဧၢ, ယကမၤ, ယကမၤဂ့ၤထီၣ်က့ၤ ယတၢ်မၤဘူၣ်, ယကမၤဂ့ၤထီၣ်က့ၤ ယတၢ်ပာ်သူၣ်ပာ်သး, ယတၢ်ဆိကမိၣ်ဆိကမးသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိခံမံၤတမံၤအံၤန့ၣ်န့ၣ် ယွၤသိၣ်နၤ နမ့ၢ်ဃၣ်က့ၤ, ခဲလၢာ်ဘၣ်လိာ်ကိးမံၤစ့ၢ်. ကစၢ်ယွၤသိၣ်ကီးနၤန့ၣ်ဒီး နမ့ၢ်ဃၣ်က့ၤနသးန့ၣ်ဒီး တၢ်ခဲလၢာ်န့ၣ်န့ၣ် ကိးမံၤ, တၢ်ခဲလၢာ်ဘၣ်လိာ်ကိးမံၤကိးစ့ၢ်လီၤ. ယွၤသိၣ်ဃီၣ်နၤမ့ၢ်ထီဒါ ဒဲးဘးကိၢ်လီၤနမဲာ်ညါ. အဃိသတးန့ၣ် လံာ်စီဆှံတတီန့ၣ် သိၣ်လိပှၤလၢ အခီပညီန့ၣ် တၢ်ဒဲးဘးန့ၣ်ကိၢ်လီၤသးလၢပမဲာ်ညါန့ၣ်လီၤ. အဆၢဖိ 6 ပလၢအဆၢဖိ 12 န့ၣ်လီၤ. ဒီးယွၤစံးဘၣ်စီၤကၤယံာ်, ဘၣ်မနုၤနသးထီၣ်လဲၣ်, ဘၣ်မနုၤနမဲာ်လီၤသပှၢ်လဲၣ်. နမၤမ့ၢ်ဂ့ၤဒီးတၢ်ပာ်တီၢ်ထီနၤတအိၣ်ဘၣ်, နမၤမ့ၢ်တဂ့ၤဘၣ်ဒီး တၢ်ဒဲးဘးကိၢ်လီၤလၢတြဲၤဃၢၤလီၤ. ဒီးအဝဲဒၣ်ကသန့ၤအသးလၢနၤ ဒီးကပၢနၤလီၤ. ဒီးစီၤကၤယံာ် ပတိၤတၢ်ဒီးဒီပုၢ်ဝဲၢ်စီၤအ့ဘ့းလး ဒီးတၢ်မၤအသးလၢအိၣ်လၢတၢ်ပျီမုၢ်ပှၢ်မုၢ်ဒီး စီၤကၤယံးဂဲၤထၢၣ်ထီဒါအပုၢ်စီၤအ့ဘ့းလးဒီးမၤသံအီၤလီၤ. ယွၤစံးဘၣ် စီၤကၤယံး, နပုၢ်စီၤအ့ဘ့းလးအိၣ်ဖဲလဲၣ်. ဒီးအဝဲဒၣ် ယတသ့ၣ်ညါဘၣ်, ယမ့ၢ်ပှၤကွၢ်ယပုၢ်ယဲဧါ. ဒီးအဝဲဒၣ်စံး, နမၤတၢ်မနုၤလဲၣ်. နပၢ်သွံၣ်အသီၣ်ကိးဃီၤယၤလၢဟီၣ်ခိၣ်လာ်လီၤ. မ့မ့ၢ်ခဲအံၤန့ၣ် နဘၣ်တၢ်ဆိၣ်အၢကွံာ်လၢဟီၣ်ခိၣ် လၢအအဲၣ်ထီၣ်အထးခိၣ် ဒ်သိးအကဒိးန့ၢ်နပုၢ်အသွံၣ်လၢနစုပူၤလီၤ. တုၤနမၤဟီၣ်ခိၣ်ဒီး တဟ့ၣ်လၢၤဘၣ်နၤလၢအဂံၢ်အဘါဘၣ်. နကဲထီၣ်ပှၤဂ့ၤဂီၤတၢ် ဒီးပှၤဃ့ၢ်တၢ်လၢဟီၣ်ခိၣ်ချၢလီၤ. အဃိသတးန့ၣ်န့ၣ်ဒီး ကစၢ်ယွၤတဘၣ်သူၣ်ဘၣ်သးပတၢ်အိၣ်မူသ့ၣ်တဖၣ်, ဒီးဝဲန့ၣ်န့ၣ် ဖဲပနၢ်ကွဲးဒီးပှၤလူၤမၤအၢမၤသီပှၤဂုၤပှၤဂၤသ့ၣ်တဖၣ် ပဒီပုၢ်ဒီဝဲၢ်အဃိသတးန့ၣ်ဒီး မုၢ်မဆါတနံၤ ပသူၣ်တၢ်ဖျးတၢ် တၢ်တသူထီၣ်သးထီၣ်ဒီး ပမၤမ့ၢ်အီစၢ်အတၢ်ဒီး ပဘၣ်ပှ့ၤတၢ်ယဲန့ၣ်အပှ့ၤဒိၣ်, ဒီးတၢ်ဖိလံၤဖိဃၢ်ယဲန့ၣ် အါထီၣ်အကလုာ်ကလုာ် မ့မ့ၢ်လီၤဖဲအံၤလံာ်စီဆှံတဲဒၣ်လၢ မ့ၢ်လၢဟီၣ်ခိၣ်ဂၢ်လီၤတၢ်အသွံၣ် အါမးအဃိသတးန့ၣ်ဒီး ဟီၣ်ခိၣ်န့ၣ်န့ၣ် ကအဲၣ်ထီၣ်အထးခိၣ် ဒ်သိးကဒိးန့ၢ်နပုၢ်အသွံၣ်လၢနစုပူၤလီၤ. တုၤနမၤဟီၣ်ခိၣ်ဒီး တဟ့ၣ်လၢၤဘၣ်နၤလၢအဂံၢ်အဘါဘၣ်. အဃိသတးန့ၣ်ဒီး နတၢ်သူၣ်ဟ့သးဟ့စဲန့ၣ်န့ၣ် အဝဲဒုးဃ့ထီၣ်ကွံာ်ဟီၣ်ခိၣ်, ဒုးလီၤသ့ကွံာ်ဟီၣ်ခိၣ်အထူးအစီစဲန့ၣ်လီၤ. အဃိသတးန့ၣ် ယွၤအတၢ်ဆိၣ်ဂ့ၤတဘၣ်နၤဘၣ်. အဃိသတး နမ့ၢ်မၤလိာ်က့ၤနကျဲအဃိသတးန့ၣ်ဒီး နတၢ်အိၣ်မူန့ၣ် ကဘၣ်လီၤဘၣ်စးက့ၤဝဲဒၣ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဒဲးဘးဒိၣ်န့ၢ်ယတူၢ်ကဲ, နွံစးနွံဆံဒိၣ်ထီၣ်ဝဲ. အဃိသတးန့ၣ်ဒီး အဝဲန့ၣ်န့ၣ် တၢ်ဒဲးဘး အဝဲန့ၣ်န့ၣ် လၢယမၤဘၣ်န့ၣ် ဒိၣ်န့ၢ်ဒံးတၢ်လၢယတူၢ်ကဲတက့ၢ်လီၤ. အဃိသတးန့ၣ် what is sin? Sin is separation from God လီၤ. တုၤနမၤတၢ်ဒဲးဘးန့ၣ်န့ၣ် အဝဲန့ၣ်န့ၣ် နဘၣ်ဟးထီၣ်ကွံာ်လၢကစၢ်ယွၤအမဲာ်ညါလီၤ. နအိၣ်ဒီးကစၢ်ယွၤတသ့လၢၤဘၣ်. ကစၢ်ယွၤဟီထီၣ်ကွံာ်ဒီး အဝဲတဲဒၣ်လၢ တၢ်ဒဲးဘးန့ၣ်န့ၣ် အဝဲန့ၣ်န့ၣ် ဒိၣ်န့ၢ်ဒံးယတူၢ်ကဲတက့ၢ်လီၤ. အဆၢဖိ 13 ပၢၢ်လၢအဆၢဖိ 24 န့ၣ်လီၤ. အဝဲဒၣ်ဟးထီၣ် ဒီးအဝဲဒၣ်ထီၣ်ဖိန့ၢ်မါ ဒီးအဝဲအစၢၤအသွဲၣ်စဲန့ၣ်ဒီး ကစၢ်ယွၤဆိၣ်ဂ့ၤဒံးအီၤလီၤ. ဒီးအဝဲတဲဒၣ်လၢ တၢ်လၢယတူၢ်ကဲ တၢ်ဒဲးဘးမီၢ်ကအိၣ်ဒၣ်နွံစး, ဒီးလၢခံအံၤန့ၣ်န့ၣ် နွံစး တၢ်ဒဲးဘးနွံစး, ဒီးအဝဲန့ၣ်န့ၣ် မ့ၢ်ဝဲဒၣ် တၢ်ဒဲးဘးနွံဆံနွံစးလီၤ. လံာ်စီဆှံဒ်ဒီး တဲဝဲ လီၤတံၢ်လီၤဆဲးလၢနွံဆံနွံစးလီၤ. ဘၣ်ဆၣ်ပမၤထါဒ်ဒီးညီလၢ နွံစးနွံဆံဒိၣ်ထီၣ်ဝဲအံၤန့ၣ်လီၤ. ကၤယံၤဟ့ၣ်ထီၣ် ဟးထီၣ်လဲၤဝ့ၤဝီၤ စၢၤသွဲၣ်ဆဲးလၤဒိၣ်ထီၣ်လီၤ. တၢ်ဒဲးဘးအပူၤန့ၣ်န့ၣ် အဝဲဟးထီၣ်ဝဲဒၣ် ဘၣ်ဆၣ်က့န့ၣ်ဒီးအစၢၤအသွဲၣ် စဲန့ၣ်န့ၣ် လီၤစၢၤလီၤသွဲၣ်ဒီး အဝဲသ့ၣ်တဖၣ်န့ၣ် သူၣ်ထီၣ်ဝ့ၢ်ဝဲဒၣ်ဧၢ, ဒီးအဝဲသ့ၣ်တဖၣ်န့ၣ် ဒုးအိၣ်ထီၣ်တၢ်ဆဲးတၢ်လၤ လၢအဝဲသ့ၣ်တဖၣ်န့ၣ် ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ လၢဟီၣ်ခိၣ်အမဲာ်အပူၤလီၤ. ကစၢ်ယွၤဒ်ဒီး လဲၤသဒၣ်အဝဲဒၣ်သ့ၣ်တဖၣ်အံၤန့ၣ်လီၤ. ဒီးဖဲအံၤန့ၣ် ပမ့ၢ်ဖးလံာ်စီဆှံန့ၣ်ဒီး အဆၢဖိ 13 ပတုၤလၢအဆၢဖိ 24 န့ၣ်လီၤ. ဒီးစီၤကၤယံၤစံးဘၣ်ယွၤ, ယတၢ်ဒဲးဘးဒိၣ်န့ၢ်ယတူၢ်ကဲတက့ၢ်လီၤ. အဝဲန့ၣ်ပတၢ်ဒဲးဘးန့ၣ် ဒိၣ်န့ၢ်ဒံးပတူၢ်ကဲတက့ၢ်လီၤ. ဘၣ်ဆၣ်က့န့ၣ်ဒီး လၢတၢ်ဒဲးဘးအပူၤန့ၣ် ပဘၣ်ဂဲၤလိာ်လၢတၢ်ကအုကစွါ, တၢ်သူၣ်လီၤဘှံးသးလီၤတီၤ, ကွၢ်ကွၢ်, မုၢ်မဆါတနံၤအံၤ နဟီထီၣ်ကွံာ်ယၤလၢဟီၣ်ခိၣ်အမဲာ်ညါ, ဒီးယကအိၣ်တဒၢဒီးနမဲာ်, ဒီးကကဲထီၣ်ပှၤဂ့ၤအီၤလ့ၤလ့ၤတၢ်ပှၤဃ့ၢ်တၢ်လၢဟီၣ်ခိၣ်ချၢ, ဒီးတၢ်ကမၤအသးလၢဖဲဒၣ်ပှၤလၢထံၣ်န့ၢ်ယၤတမၤသံယၤလီၤ. ယွၤစံးဘၣ်မၤသးဒ်န့ၣ်ဒီး ဖဲဒၣ်ပှၤလၢအမၤသံစီၤကၤယံၤတဂၤန့ၣ် ကဘၣ်တၢ်ဒဲးဘးနွံစးလီၤ. နွံစးလီၤ. ဒီးယွၤပာ်တၢ်ပနီၣ်လၢစီၤကၤယံၤအလိၤ ဒ်သိးပှၤလၢအထံၣ်အီၤသုတမၤသံအီၤနီတဂၤတဂ့ၤလီၤ. အိၣ်ယံၤဒီးကစၢ်ယွၤလီၤ. ကစၢ်ယွၤဟီထီၣ်ကွံာ် What is sin? ဖုသရၣ်ဒိၣ်သးလူအဝဲသိၣ်လိပှၤ Sin is separation from God လီၤ. ကစၢ်ယွၤ အဝဲန့ၣ်ပယံၤဒီး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ဘၣ်ဆၣ်က့န့ၣ်ဒီး ကစၢ်ယွၤဒ်ဒီးဒီဒၣ်ဒံးပှၤဒံး, ပှၤလၢအမၤသံစီၤကၤယံၤန့ၣ် တၢ်ဒဲးဘးနွံစးကလီၤဘၣ်လၢအလိၤလီၤ. ဒီးစီၤကၤယံၤဟးထီၣ်ကွံာ်လၢယွၤအမဲာ်ညါဒီးလဲၤအိၣ်ဝဲဆိးဝဲလၢကီၢ်နိၣ်, အိၣ်လၢဂ့ၤဒံးအမုၢ်ထီၣ်တခီလီၤ. ဒီးအဝဲဒၣ်တ့ဝဲဒၣ်, ဒီးအဝဲဒၣ်ဆံးစၢ်န့ၢ်စီၤကနိၣ်, ဒီးတ့ဝ့ၢ်တဖျၢၣ်, ဒီးအဝဲအံၤန့ၣ် အဝဲန့ၣ်ဟီၣ်ခိၣ်အတၢ်လဲၤထီၣ်လဲၤထီလီၤ. တအိၣ်ဒီးယွၤအတၢ်ဆိၣ်ဂ့ၤဆိၣ်ဝါလၢၤဘၣ်. ပှၤကညီအတၢ်ကျဲးစၢးအတၢ်တ့ဝ့ၤတဖျၢၣ်လီၤ. ဒီးစီၤ လၢအဆၢဖိ 18 န့ၣ် ဒီးစီၤဂၤရ့းအိၣ်ဖျဲၣ်ဒီးစီၤကနိာ်အဂီၢ်, ဒီးစီၤဂၤရ့းထီၣ်ဖိ စီၤမဃူယအ့လး, ဒီးစီၤမဃူဃ့လးထီၣ်ဖိ စီၤသူၡ့အ့လး, ဒီးစီၤမသူၡ့အ့လးန့ၣ်န့ၣ် အိၣ်လၢ အထီၣ်ဖိစီၤလ့မ့းလီၤ. ဒီးစီၤလ့မ့းအိၣ်ဒီးအမါခံဂၤ, အဝဲန့ၣ် polygamy န့ၣ် အိၣ်ထီၣ်ဝဲဖဲန့ၣ် တၢ်တအိၣ်ဒီးကစၢ်ယွၤလီၤ. အိၣ်ဒီးဆၣ်ဖိကီၢ်ဖိအဒၢတဖၣ်, အဝဲန့ၣ်ပှၤတဆၢန့ၣ်န့ၣ် ဘူၣ်တၢ်ဖိတၢ်လံၤ, ဒီးအဝဲန့ၣ်န့ၣ် ပှၤလၢအိၣ်ဒီးတနၢ် စီၤယူဘလးတဂၤန့ၣ် အဝဲအိၣ်ဒီးတနၢ်ဒီးအူပံလီၤ. လၢခံဂၤန့ၣ် အိၣ်ဖျဲၣ်ထီၣ်ကဒီးလၢ စီၤတူဘလး က့ယံၤ, အဝဲဒၣ်န့ၣ်န့ၣ် မၤတၢ်တိၢ်ဒီးထးခဲလၢာ်လီၤ. အခီပညီန့ၣ်န့ၣ် ပှၤလၢ ပှၤဆၢန့ၣ်န့ၣ် လၢအကျဲဒၣ်ဝဲဒ်ဒီး အဝဲကစၢ်ယွၤ တၢ်ဆိၣ် လဲၤထီၣ်လဲၤထီဝဲ ဒ်ဟီၣ်ခိၣ်အထူသနူအိၣ်ဝဲအသိးန့ၣ်လီၤ. ဒီးပတုၤလၢ 20 န့ၣ် ပှၤလၢအမၤသံစီၤကၤယံး မ့ၢ်ဘၣ်တၢ်ဒဲး စီၤကၤယံးမ့ၢ်ဘၣ်တၢ်ဒဲးဘးနံၤ, စးဒီးမ့ၢ်မးပှၤလၢအမၤသံစီၤလ့မ့း ကဘၣ်ဝဲတၢ်ဒဲးဘး 77 စးလီၤ. အဃိသတးန့ၣ်န့ၣ်ဒီး ခီပညီန့ၣ်န့ၣ် တၢ်အၢတၢ်သီဆၢန့ၣ်ကအါထီၣ်, ဒီးတၢ်ဒဲးဘးအသဟီၣ်ဆၢန့ၣ် ကဒိၣ်ထီၣ်ထီထီၣ်ဝဲလီၤ. အဃိသတးန့ၣ်ဒီး တၢ်အိၣ်ယံၤဒီးကစၢ်ယွၤ, တၢ်သန့ၤ ဘၣ်ဟးထီၣ်လၢကစၢ်ယွၤ, တၢ်ဒဲးဘးတၢ်အၢတၢ်သီဆၢဒိၣ်ထီၣ်ဒိၣ်ထီၣ်ဒိၣ်ထီၣ်, တသ့ၣ်ညါလၢကစၢ်ယွၤလၢၤဘၣ်, တၢ်အဲၣ်တၢ်ကွံတအိၣ်လၢအပူၤလၢၤဘၣ်. အခီပညီန့ၣ်န့ၣ် တပာ်ဒိၣ်လၢကစၢ်ယွၤ, တၢ်ဒ်န့ၣ်ဆၢန့ၣ်အိၣ်အမံၤမံၤအမျိုးမျိုးလီၤ. တအဲၣ်လၢအဘူးအတံၢ်အဆွေမျိုးလၢၤဘၣ်, တၢ်ဝဲဆၢန့ၣ်အိၣ်နီၤ. အဃိသတးန့ၣ်န့ၣ်ဒီး တၢ်အိၣ်ယံၤဒီးကစၢ်ယွၤန့ၣ်, တၢ်ဟးထီၣ်ကွံာ်လၢကစၢ်ယွၤန့ၣ်န့ၣ်, လၢနီၢ်ခိအံၤန့ၣ်ဒီး ဘၣ်သ့ၣ်သ့ၣ်န့ၣ်န့ၣ် ပကလဲၤထီၣ်လဲၤထီကစီဒီလီၤ. ဘၣ်ဆၣ်က့န့ၣ်ဒီး လၢသူၣ်လၢသးအဃိန့ၣ် မ့ၢ်ဒၣ်တၢ်ဒဲးတူၢ်တၢ်ဒဲးဘးအါထီၣ်, နနာ်လီၤဒ်နဂံၢ်နဘါနစိနကမီၤ နတၢ်စုကဝဲၤ နတၢ်ထူးတၢ်တီၤ နတၢ်ကူၣ်သ့ နတၢ်သိၣ်တၢ်သီ နတၢ်ဘျၢဆၢန့ၣ်ဒီး ပှၤဂၤဖးယဲ နအဲၣ်ဒိးမၤဖဲနမၤပှၤအသးသမူ နတပာ်လၢတၢ်နီတမံၤလၢၤဘၣ်. လၢန့ၣ်ခီ နမ့ၢ်တီၢ်ပှၤမ့ၢ်အီၤန့ၣ် စံၣ်ညီၣ်လီၤ. နမ့ၢ်ကတိၤတရီတပါပှၤမ့ၢ်အီၤန့ၣ် နစံၣ်ညီၣ်လီၤ. လၢယဲန့ၣ် နသန့ၤလီၤနသးလၢနဂံၢ်နဘါတဘျီဃီဒီး နမၤသံပှၤ နတီၢ်ပှၤ နဒိပှၤ နထူပှၤဒၣ်လဲာ် တၢ်သိၣ်တၢ်သီမနုၤမးတအိၣ်, တၢ်အၢတၢ်သီန့ၣ်ဒိၣ်ထီၣ်, အဝဲန့ၣ်န့ၣ် 77 စးလီၤ. ကဲ, ဝံၤဒီးတၢ်မၤလိလွံၢ်မံၤတမံၤအံၤန့ၣ် မ့ၢ်ဝဲဒၣ်စီၤၡ့သးန့ၣ်န့ၣ် ၡ့သးအိၣ်ဖျဲၣ်အၤဒၣ်ဂီၤလၢ ဟ့ဘ့လးအလီၢ်လီၤ. လၢစီၤဟ့ဘ့လး လၢစီၤဟ့ဘ့လး လၢစီၤကၤယံးမၤသံအီၤအလီၢ်န့ၣ် စီၤအၤဒၣ်ဒိးန့ၢ်က့ၤဝဲဒၣ်အဖိခွါ စီၤၡ့သးတဂၤအံၤန့ၣ်လီၤ. အဝဲအဆၢဖိ ခီပညီန့ၣ် အဆၢဖိ 25 ဒီး 26, ဒီးဖိခွါတဂၤအိၣ်ဖျဲၣ်စ့ၢ်ကီးလၢစီၤၡ့သး, ဒီးယုၢ်န့ၢ်အမံၤလၢစီၤအနိၣ်လီၤ. တုၤနုၤဆူ ပှၤကိးထီၣ်သီယွၤအမံၤလီၤ. ခီပညီန့ၣ် ပှၤတဖုန့ၣ်န့ၣ် အိၣ်ယံၤဒီးကစၢ်ယွၤ, ဒီးလၢခံမး အဝဲသ့ၣ်တဖၣ်န့ၣ် ထံၣ်က့ၤကစၢ်ယွၤအကျဲဒီးကိးထီၣ်သီက့ၤကစၢ်ယွၤအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးပသုတမၤအါထီၣ်တၢ်ဒဲးဘးတဂ့ၤ. မ့မ့ၢ်တခီန့ၣ်ဒီး မ်ပကမ့ၢ်ပှၤလၢအမၤအါထီၣ်တၢ်ဆိၣ်ဂ့ၤဆိၣ်ဝါအံၤန့ၣ်တက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, မုၢ်မဆါတနံၤညါအံၤ ပအိၣ်လၢတၢ်ကီတၢ်ခဲတၢ်တမံးတံာ်တာ် ပကွၢ်သးပှၤကညီတၢ်မၤစၢၤတၢ်ပူၤဖျဲး, ထံဂၤကီၢ်ဂၤအတၢ်ဟဲဒီးအတၢ်အုၣ်က့ၤခီၣ်က့ၤပှၤလီၤ. အနီၢ်နီၢ်တခီန့ၣ် ပအိၣ်ဒၣ်လၢကစၢ်ယွၤအတၢ်အုၣ်က့ၤခီၣ်က့ၤ, ဒီးကစၢ်ယွၤအတၢ်အံးထွဲကွၢ်ထွဲပှၤအပူၤလီၤ. လၢတၢ်န့ၣ်အဃိသတးဒီး ပဃ့ဒီးသးညီလၢကစၢ်, လၢကစၢ်ဆိၣ်ဂ့ၤက့ၤပှၤကလုာ်ပှၤကညီထံလီၢ်ကီၢ်ပူၤ ထံဆၢကီၢ်ဆၢ ပဒိၣ်ပပှၢ်သုးမုၢ်သံၣ်ဘိသ့ၣ်တဖၣ်, ဒီးသုးခိၣ်သုးနၢ်ပှၤကူၣ်သ့သ့ၣ်တဖၣ် ဒီးပှၤလၢအသ့ပၢဆှၢတၢ် ပှၤလၢအတိာ်ကျဲၤတၢ်သ့ၣ်တဖၣ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤဒ်န့ၣ်အသိး ကစၢ်ဆိၣ်ဂ့ၤက့ၤစ့ၢ်ကီး ထံဖိကီၢ်ဖိ ပှၤဘၣ်ကီဘၣ်ခဲ ပှၤဘၣ်တံာ်မုၢ်တံာ်တာ်သ့ၣ်တဖၣ် သုးလီၢ်သုးကျဲအိၣ်တၢ်အီၣ်တၢ်တအိၣ်သ့ၣ်တဖၣ် လၢတၢ်ဆူးတၢ်ဆါ ဒီးတၢ်ဃ့ၢ်မှံဟးဖျိး တၢ်ဘၣ်ဒိဘၣ်ထံး တၢ်ဂံၢ်စၢ်ဘါစၢ်အကလုာ်ကလုာ် ဒီးတၢ်မဲာ်ထံမဲာ်နိ ဒီးတၢ်သူၣ်ကိၢ်သးဂီၤ တၢ်သူၣ်ဖှီၣ်သးဖှီၣ် တၢ်သူၣ်အုးသးအုး တၢ်သူၣ်ကဲၤသးကဲၤသ့ၣ်တဖၣ်အပူၤန့ၣ် ကစၢ်ဧၢ ကွၢ်က့ၤပှၤ ဆိၣ်ဂ့ၤက့ၤပှၤ, ဖှံသးနၤခဲလၢာ် ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်.